สวัสดีครับ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ, ပုၢ်ဖိဝဲၢ်ဖိမုၢ်ဖါတံၢ်ဖံဖု တမုၢ်တကိးကိးဂၤဒဲးနီၤ, တနံၤညါအံၤ စီၤဖိကလဲၤအီၣ်မူၤ, ကလဲၤအီၣ်မူၤလဲၣ်, ဝဲ ကမၣ်ခိၣ်ပုၢ်ဝဲၢ်ဖိ ကမၣ်ခိၣ်အိၣ်ဘၣ်နီၢ်ဘိနီၢ်ပုၢ်နီၤ, စီၤဖိကလဲၤလၢလူၢ်ဖံးတဘျုးဂၤညါပုၢ်ဝဲၢ်ဖိ, အခါဒ်စီၤဖိ အိၣ်လၢစီၤဖိဟံၣ်လၢနီၤပုၢ်ဝဲၢ်နီၤ, တဆိဖိမးစီၤဖိကလဲၤပုၢ်ဝဲၢ်ဖိ, အခိးကွၢ်ဘၣ်တကိးနီၤပုၢ်ဝဲၢ်ဖိနီၤ, ပုၢ်ဖိဝဲၢ်ဖိ အီၣ်မူၤလဲၣ်, ကမၣ်ခိၣ် မၤလၢကလဲၤတဲတဘၣ်ပှၤပုၢ်ဝဲၢ်ဖိနီၤ, ပှၤကၠိတၢ်အီၣ်မနုၤလဲၣ်တဲတဘၣ်ပှၤပုၢ်ဝဲၢ်ဖိ အခိးကွၢ်ဘၣ်တကိးထံၣ်ဒီးပုၢ်ဝဲၢ်ဖိ, ပုၢ်ဝဲၢ်ဖိ စီၤဖိဟဲထီၣ်တုၤလၢ သီခါဖၠၣ်နီၢ်ဘိလံနီၤ, ပှၤလၢမုၢ်ဧါ နီၢ်ဘိ နီၢ်ဘိ သီခါဖၠၣ် ပုၢ်ဝဲၢ်ဖိ ပှၤလၢက တုၤလၢကမၣ်ခိၣ်လၢလဲၤဘၣ်မူလၢဘၣ်လဲၣ်. ဝဲလၢဖဲ တမုၢ်ပှၤအိၣ်မူလၢပာ်လဲၣ်, မ့ၢ်တၢ်ဘျုး လၢတလံ ဟဲလၢတလံ ပုၢ်ဝဲၢ်ဖိ ပှၤလၢဖံအီၣ်မ့ၤဒ့မး, ဝဲလၢကလၢဖံ, ဝဲလၢကလၢဖံ, ဝဲလၢက, ဝဲလၢက, အီၣ်မ့ၤ, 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 မၤလၢညါဒီး, ဟဲလီၤဖးယံာ်လံလၢဖံ, ဟဲလီၤတုၤဖးယံာ်လံဧါ, လီၤတုၤခါယံာ်ဧါ, မ့ၢ်မ့ၢ်လဲၣ်, လၢမ့ၢ်မနုၤဒ်လၢဖံ, ဝဲ, ဖိဒိၣ်ကၢ်လံ, ယလံၤဧါက့ၤခံစုနီၤ, ဝဲသ့ၣ်ဝဲသ့ၣ်ကိးဒံကွၢ်နီၤ, အဝဲအီၣ်ဘၣ်တကိးမ့ၢ်လဲၣ်နီၤ, လၢကမၤခိၣ်ဒူနီၤ, တနံၤညါဘၣ်သ့ၣ် ယလံၤဂၤ, ဘီလၢက့ၤနီၤ, တၢ်ဟဲတုၤဒံးဘၣ်အီၤမ့ၢ်နီၤ. အီၤလီၤ အီၤလီၤ, ပုၢ်ဝဲၢ်ဖိ, ဟဲတုၤလၢအီၣ်မ့ၤလၢပုၢ်ဝဲၢ်ဖိ, အီၣ်မ့ၤဘၣ်တကိးလၢလၢဖံ, ယမ့ၢ်ဖါတံၢ် ယနီၢ်မုၣ်တဘျုးဂၤနီၤ, ယဲ, နီၢ်မုၣ်လၢဟဲလၢ, ဟဲနီၤအီၣ်မ့ၤဒီး, အီၣ်ဝံၤလံ, အီၣ်ဝံၤအီၣ်လီၤန့ၣ်, အီၣ်မ့ၤထီၣ်ညၣ်, ပှၤထီၣ်ညၣ်တဆၣ်မးပုၢ်ဝဲၢ်ဖိ. န့ၣ်ကလဲၤနီၤ, တခီဖျိဝဲစံးမး, တၢ်တခွးဒီး, နီၢ်သ့ၣ်နီၢ်ဘူၣ်ဒီးပာ်လီၤလၢန့ၣ်, တညါခီဖျိန့ၢ်တကဲ, န့ၢ်ကလဲာ်, န့ၢ်ကလဲာ်လီၤ. ဝံတၢ်တဂၤမး, ဝံဝဲပြးဒီး, မၤလံ, ဝံမး ဝံမး ပူဘီ, တၢ်လဲၤဒုးတဘၣ်ကမၤယၤလီၤ, ပှၤဖံလီၤစီဝဲဒၣ်, နမၤလၢကါလၢမၤဘ့ၣ်ဒီး, ဝဲဂ့ၤ ဝဲဂ့ၤနီၤ, ခမ ခမ, ဝဲဖုကီ, ဖုကီ, ဒီးဖုဂီၤဖိ ယကဟဲလီၤခံ, ကွၢ်လၢယဲ ယနၤ, အဘၣ်ဘၣ်နီၤ, ယဲ, အီၣ်မ့ၢ်န့ၣ် ကမ့ၢ်စံးဘၣ်ဒိအီၣ်နၤလၢၤဘၣ်, မၤမၤမၤ, ပဒ့ဟးလိာ်ဘ့ၣ်, အီၣ်ဘၢဘၢဝဲ, ထံၣ်နီၣ်ဒီး, ထံၣ်နီၣ်ဘၣ်တကိးလဲၣ်, လဲၤဖုဂီၤဖိ, ကၠီဖိလၢဖံဒီး, ဟးလၢပှၢ်ကျါ, ဟးန့ၢ်တၢ်သူ, ဟးန့ၢ်တၢ်သူက့ၤဒီးလဲၤပုၢ်ဒ့ဂၤ, ပှၤဟးတပှၢ်ဟးချ့မး, လၢခံမး ပှၤဘၣ်တကိးဖုဂီၤဖိ ကၠီဖိလဲၤလၢဖံဒီး ကဟးလၢပှၢ်ကျါဒ်န့ၣ်, အခါဒီး အဝဲလၢဖံတၢ်မၤအါယံၤနီၤဖုဂီၤနီၤ, ကၠီဖိဟးလၢပှၢ်ကျါဒီး, ဟးဖီၣ်ကၠီဖိဖံတချုးဘၣ်, အီၣ်မ့ၢ်ယၤလံ, နီၢ်မုၢ်လီၤ နီၢ်မုၢ်လီၤဝဲ န့ၣ် မုၢ်ဂၤမ့ၢ်စး မုၢ်လၢမ့ၢ်စးဘၣ် မုၢ်ဂၤအီၣ်မ့ၢ်အါဟီ, အီၣ်ဝံၤမ့ၢ်ဧါ, အီၣ်ဝံၤမ့ၢ်ဧါ, န့ၣ်, လီၤအဲၣ်ဒိၣ်ကတၢၢ်လီၤနီၤ, ဖုဖိဖိ, မုၢ်ဂၤလီၤအဲၣ်ဒိၣ်ကတၢၢ်နီၤ ကွၢ်လံ မၤန့ၣ် ဆီခိၣ်လၢခွံ, တၢ်ဒိးတၢ်လၢ်အကနၣ်, တၢ်ဝံၤဒိအီၣ်ဘၣ်, တၢ်ဝံၤဒိအီၣ်ဘၣ်, လၢဟီ, ပှၤစုခီန့ၣ်, လၢန့ၣ်န့ၣ်, အီၣ်န့ၣ်, ဟဲကၠီလံ ဟဲကၠီကဆီလံ ကဆီလံ, ခုးကျီန့ၣ် အဝဲမုၢ်ဂၤခုးကျီန့ၣ်, ဘၣ်လၢက့ၤဘၣ် မၤတၢ်ဒ်အီၣ်ဝံၤဧါ, အဝဲခီမီတီ, အီၣ်ဝံၤမး, အီၣ်မ့ၢ်အီၣ်မ့ၢ်, ဝံသ့ၣ်ဝံသ့ၣ်နီၤ, အီၣ်မ့ၢ်ဝံၤသ့ၣ်နီၤ, အဝဲဒၣ် အိၣ်က့ၤလၢပှၤတမှံၤနီၤ, ပှၤက့ၤဒီး ယလံၤဂၤဟဲက့ၤတုၤလၢဘၣ်နီၤ, ဟဲက့ၤဘိၣ်တုၤလၢနီၤ, လၢဟဲက့ၤတုၤလၢပှၤခိးကွၢ်ဒီးထံၣ်ဘၣ်, တၢ်န့ၣ်ပအီၣ်ဆိအီၣ်ဆိ ကိးဒံကိးဂၤ လီၤဘဲတဂၤအီၣ်ဆိ, လီၤဘဲဟဲဆိဒီး ဆိကမိၣ်ပှၤဒိအီၣ်ဆိပအီၣ်ဆိ, ပှၤဘၣ်တီမံၤလီၤဒိၣ်န့ၣ်နီၤ, လၢ ယလံၤန့ၣ် နဟဲက့ၤတဘၣ် အိၣ်လၢမဲာ်လၢမၢ်နီၤ, မဲာ်လၢမၢ်ဟဲက့ၤခံခံ, မၤန့ၣ် လဲၤခံခံလၢပိာ်မုၣ်ဝဲအံၤန့ၣ် ဟဲက့ၤခံခံပိာ်ခွါအိၣ်နီၤ, အန့ၣ်မၤဖျါ န့ၣ်မၤလၢမဲာ်လၢမၢ်နီၤ, မဲာ်လၢမၢ်, န့ၣ်မၤအဲၣ်မၤလၢမဲာ်လၢမၢ်လီၤဝဲ, အဝဲအံၤ အမ့ၢ်လၢညၣ် တဂၤနီၤ မ့ၢ်ဘၣ်ခိးအီၣ်မ့ၢ်ဝံၤနီၤ, မ့ၢ်မ့ၢ်ဝံၤအီၤ, ဘိကတုၤလီၤလၢ အီၣ်မ့ၤလၢဝံၤန့ၣ်, အီၣ်မ့ၤဝံၤဒၣ်, အီၣ်မ့ၤဝံၤန့ၣ်, အကၠီတလီၤကီၢ် လီၤကီၢ်ဝံၤနီၤ, ယဖိဒိၣ်မုၣ်နီၤ, ယဖိဒိၣ်မုၣ်ယဲလီၤအံၤ, ပှၤလၢ ဖိဒိၣ်မုၣ်ညိ, အဝဲအဖိနီၤ, တၢ်ဘျုးအဖိနီၤ, အမိၢ်တဂၤနီၤ, ပိာ်ခွါလၢကဟဲက့ၤခံဆံဂၤ အမိၢ်တဂၤလီၤနီၤ, ဖိသ့ၣ်ဝဲသ့ၣ်ကိးဒံကွၢ်, လၢကမၤခိၣ်ဒူနီၤ, ကမၤခိၣ်ဒူဟဲအီၣ်နီၤ, စံးပတြၢၤတဝီညါနီၤ, အီၣ်တမ့ၢ်ဒီး, အီၣ်တမ့ၢ်ဒီး, အီၣ်မ့ၢ်ဖျါဒီး, ဟဲဟီ စံးမ့ၢ်ယီလီၤတနံၤညါနီၤ, မ့ၢ်ကမံၤကၠံန့ၣ်ပာ်လီၤဘၣ်အီၤ အီဒီးနံၤလီၤ, ဟဲဟီ အိၣ်လၢယံၤအိၣ်ဘူး ဖိသ့ၣ်ဝဲသ့ၣ်ကိးဒံကွၢ် မုၢ်မုၢ်ကွၢ်ကွၢ် ဒိၣ်ဒိၣ်ဆံးဆံး ဖိဒိၣ်ကၢ်လံ, ဖိဒိၣ်ကွၢ် ဟဲအီၣ်န့ၣ် အိၣ်လၢနီၢ်ဘိချၢကိၢ်နီၤ, အိၣ်လၢဘဲကျိးနၢ်ဟူဟဲလီၤ, ကဲ 9 နၣ်ရံၣ်ဘျဲၣ်နီၤ, 9 နၣ်ရံၣ် 10 ဘျဲၣ်တုၤလၢ ဂုၢ်ထူၣ်လၢဘၣ် အီၣ် အီၣ်မ့ၢ်နီၤလၢဘၣ် သးထူၣ်, ဘျုး, ဝဲ, ဘျုး, ဘျုး, ကိးယၤ, ကိးယၤ ယကဖီၣ်ပှၤ အဒိနီၤ, တဂၤ ဖုခီနီၤ, ဒိၣ်ကတၢၢ်လီၤ အိၣ်နူ, ဟိတုၤလီၤ, ခိၣ်ဘီနီၢ်ဘီ, မ့ၢ်သ့, အမၤစၢ်ယၤနီၤ တဖိဒံးမၤဘၣ်အီၤနီၤ, ဘၣ်တၢ် နဒိၣ်နီၢ်တီန့ၣ်, ကွၢ်ကွၢ်ကွၢ်, မိၢ်ကစၢ်နီၤ, မိၢ်ကစၢ်ပိာ်မုၣ်နီၤ, ကွၢ်ကွၢ်ကွၢ် အခါဒီး ပအီၣ်ဆိလၢပတဝီပူၤဒီးလီၤ, လၢပှၤတမုာ်န့ၣ်ဟဲလၢၤဘၣ်, အီၣ်ဝံၤလီၤ ပအီၣ်ဆိလီၤ ပအိၣ်ခိးပှၤတမုာ်ကိၢ်, မ့ၢ်ဧါ, မ့ၢ်ကိၢ်, အိၣ်ခိး, အိၣ်ခိးယလံၤခွါ ယလံၤမုၣ်, အဖုဘီၣ်တၢ်တ့ၢ်ယဲ မဟါပလၢ်, အဝဲပဒိၣ်လၢ အဝဲမဲၢ်လမၢ်ဟဲလဲၣ်နီၤ, ပကလဲၤကွၢ်ဒိဝဲဒ်နီၤ, ကညါဂၤ ကညါဂၤ, အနီၤ မိၢ်ကၢ်ဖိခွါ တၢ်စံးတၢ်ကွ့ၢ်ကွ့ၢ်နီၤ, လဲၤလၢပှၤ မၤမး, ဖိသ့ၣ်ဝဲသ့ၣ်မုၢ်ဂၤဖါတံၢ်နီၤ, အံၤနီၤ ယလံၤနီၤ တိၤလၢယလံၤနီၤ ဟဲက့ၤက့ၤကဒါစုနီၤ, မၤလၢမဲၢ်လမၢ်မ့ၢ်ဧါ, မဲၢ်လမၢ်မၤပလဲၤတချုးဘၣ်, ဘၣ်လၢအဝဲအတခွါမုၣ်ဧါ, ယဖိမုၣ်န့ၣ် အဝဲအလၢ်ပျံၤယၤနီၤ, ဟဲကဒါက့ၤဟဲက့ၤက့ၤစုနီၤ, မၤဘူး, ပဒိးန့ၣ်လီၤ, လဲၤ မ့ၢ်ဘၣ်လၢ မ့ၢ်ကိးအိၣ်ဝဲကျိၤဘၣ်, တၢ်ဂၤန့ၣ်, ဒိၣ်လၢမ့ၢ်ဘီၣ်သိယိ ကပျဲၢ်ကဲဒိၣ်လၢ ဟဲက့ၤဆီအါလဲၣ်, ခီၣ်လီၤဘျၢဒီးဝဲ အံၤနီၤ, ပသ့ၣ်ဝဲသ့ၣ်မုၢ်ဂၤဖါတံၢ်ကိးဒဲးနီၤ, ယလံၤမုၣ်ယလံၤခွါနီၤ, အဝဲဒ်န့ၣ်, အံၤနီၤ, မၤလၢအဖျီသးလၢမၤလၢ အဝဲဒၣ်မဲၢ်လမၢ်လၢပလဲၤတချုးဘၣ်နီၤ, ဘၣ်လၢယလဲၤဂ့ၤဖိလၢ လဲၤလၢဂ့ၤပယၤနီၤ, လၢဘီကိးအံၤနီၤ ဟဲတုၤလံနီၤ, ဟဲက့ၤစုနီၤ, တဂီၤညါ အိၣ်လၢယံၤအိၣ်ဘိနီၤ ဟဲအီၣ်ဘၣ်တကိးနီၤ, ကစၢ်သူၣ်မုာ်သးမုာ်လၢအကစၢ်ပိာ်ခွါသ့ၣ်တဖၣ်နီၤ, ဟဲက့ၤစုနီၤ ကိးဒံကွၢ်, အီၣ်ဘၣ်တကိးန့ၣ်နီၤ လၢကမၤခိၣ်ဒူနီၤ, ယလံၤမုၣ်လီၤ, ဒိၣ်ဒၣ်ဂ့ၤမး, ဆိကမိၣ်နအံၤမုၣ်ယလီၤ, ယလံၤမုၣ်လံၤခွါ, ဒ်န့ၣ်, ယလံၤမုၣ်လံၤခွါဒိၣ်ဒၣ်ဂ့ၤမး, လဲၤပူဝဲဖိ တၢ်အီၣ်ဒီးဒုးမၤပူဝဲဖိ, တၢ်ပှၤအီၣ်မ့ၤတကစၢ်တအိၣ်နီတဂၤဘၣ်. ပူဖိဝဲဖိ ကၠီၤဖိဒ့မုၣ်, ကၠီၤဖိဒ့မုၣ်တၢ်တဂၤဟဲဖျါဒ်, ကၠီၤဖိဒ့မုၣ်သၢဂၤဟဲလၢလီၢ်ခံပူဝဲဖိ, ပှၤတနံၤတဂၤဂၤလီၤအဲၣ်ယဲမး နကွၢ်ဒံး, ခဲ, ဒၣ်ဘုဧၢ, မီၤကျီၢ်နီၤ, န့ၣ်လီၤအဲၣ်စ့မးဒီး ယသၢဂၤလၢပူဝဲဖိ, မုၢ်နီၢ်ပှၢ်သၢဂၤလၢနီၤ ပူဝဲဖိနီၤ ဘၣ်လၢကအဲၣ်လံ ကအဲၣ်န့ၣ်နီၤ. လၢတကးမုၢ်နီၢ်ပှၢ်ယံလီၤ, နကိညၣ်ကဲနီၤမုၢ်ဂၤနီၤ, မုၢ်နီၢ်ပှၢ်ယံလီၤယဲ. ခံစုဘၣ် ခံစုလံဧါ, ခံစုလံ ပူဝဲဖိ. ဒိၣ်ပိာ်မုၣ်အီၤ, ဒိၣ်ပိာ်မုၣ်ဂၤ, နမ့ၢ်ဘျးဒိၣ်, ဒီးဖုဂီၤဖိ ကၠီၤပိ 45 လံ, 45 ဟဲနီၢ်ကၢ်တစဲးဖုဂီၤဖိ ခံစု ခံစု ဖုဂီၤဖိ ပှၤဒံခါတၢ်, အိၣ်ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤနီၤ ပုၢ်သ့ၣ်ဝဲၢ်သ့ၣ် မုၢ်ဂၤဖါတံၢ် ဖိဒိၣ်ကၢ်လံၤ ကိးဒံကိးဂၤ ဒိၣ်စံးဘီပှၤ, တဂီၤညါအံၤ ပအီၣ်ယလံၤလီၤသးနီၤ, လီၤသးဘျီ, ပအီၣ်ဝံၤလံနီၤ, ပကမၤကတၢၢ်တၢ်အိၣ်မူတကွ့ၤ, တၢ်အိၣ်ဆူၣ်အိၣ်ချ့, ကိးဒံကိးဂၤ မၤသ့အီၣ်ထီ, မ့ၢ်မုာ်ကိၢ်ပှံၤ, သုးမုၢ်ပှၢ်ဖံချံၣ်ဒီး ဘဲၣ်တံနမူနဖီ ကိးဒံကိးဂၤနီၤ, ဒိၣ်ဒိၣ်ယကသူၣ်ဖှံသးပှၢ် အိၣ်လၢယံၤအိၣ်ဘူးကိးဒံကိးဂၤ တဘၣ်ဝဲ, ပှၤဒီးအဖုကီၢ်တဂၤယနီၤ, ဖုကီၢ် 45 တဂၤ, 45 တဂၤလီၤ, အဝဲၢ်အပုၢ်နီၤ, အပုၢ်အမိၢ်ဂၤပၢ်ဂၤလီၤ, ကိးဒံကိးဂၤနီၤ မၤတံၢ်အတၢ်အိၣ်မူ ကိးလၢကိးဆါယနီၤ, ကိးဒံကိးဂၤ ပူၤမူသံပသံ, ခဲကမျၢ်တဲဝဲယနီၤ အိၣ်ဆူၣ်အိၣ်ချ့, ကိးဒံကိးဂၤ ပဝဲတၢ်ဆါ လၢတဂ့ၤတဝါဘၣ် ပှၤသူၣ်က့သးဆါ ယွၤဆိၣ်ဂ့ၤကိးဒံကိးဂၤနီၤ, လၢဟံၣ်ဖိဃီဖိကိးဒံဂၤ အိၣ်လၢယံၤအိၣ်လၢဘူးကိးဒံကိးဂၤ, ဒိၣ်စံးဘီပှၤကိးဒံကိးဂၤန့ၣ်နီၤ, တၢ်န့ၣ်လီၤ, အိၣ်ဆူၣ်လီၤစၢ်, ကိးဒံကိးဂၤ